ဆၢဂ့ၤဆိးဝါဘၣ်ယပှၤကလုာ် ကညီဖိ ကီၢ်ချၢကီၢ်ပူၤ မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲစိာ်န့ၢ်သုတၢ်သူၣ်ဖှံသးညီ ဒီးတၢ်အိၣ်ဆူၣ်အိၣ်ချ့ ဒီးတၢ်ဂံၢ်တၢ်ဘါ ဒီးတၢ်မၤန့ၢ်အီၣ်ကဲဒီးတၢ်အီၣ်ကုၢ်အီပှဲၤန့ၣ် မ့ၢ်ယတၢ်ဆၢဂ့ၤဆိးဝါဘၣ်သုန့ၣ်လီၤနီၤ. တဟါညါအံၤန့ၣ် တၢ်ကစီၣ်လၢ ယကဒုးသ့ၣ်ညါလီၤက့ၤ ကမျၢၢ်လၢကီၢ်ချၢကီၢ်ပူၤ ဃုာ်ဒီး KTLA အခိၣ်နၢ် အဃိန့ၣ် ခဲကနံၣ် ပနၢ်ဟူဘၣ်စ့ၢ်ကီးလီၤ လၢထံဆဲးမဲာ်ယွၤအသုးရ့ၣ် က့ၤမၤတံၤမၤသကိးက့ၤတၢ်ဒီး သုးက့လွံၢ် ဘၣ်ဆၣ်နာ်က့ နၢ်ဟူတၢ်ကစီၣ်တဘ့ၣ်ဃီန့ၣ် တလီၤတံၢ်ဒံးဘၣ်. လီၤတံၢ်ဂ့ၤတလီၤတံၢ်ဂ့ၤ နတဲတဘၣ်ဘၣ်. မ့မ့ၢ်လၢအသုးရ့ၣ်ခိၣ် သုးခိၣ်လါမံၤဒုး ဒုးသ့ၣ်ညါဝဲဒၣ် ကဲလၢပှၤမၤတံၤမၤသကိးဒၣ်လၢထံဆဲးမဲာ်ယွၤလံ. အဝဲန့ၣ်ပကတဲဒ်လဲၣ်န့ၣ် ပဃုခိၣ်ထံးသ့ၣ်ညါက့ၤဒၢနီၤ. ပကတဲဒ်လဲၣ်န့ၣ် ထံဆဲးမဲာ်ယွၤအတၢ်က့ၤမၤတံၤမၤသကိးက့ၤဒၣ်သုးက့လွံၢ်န့ၣ် မ့ၢ်အတၢ်လီၤတူာ်လီၤကာ်အိၣ်ဖဲလဲၣ်တကပၤလဲၣ်. မ့တမ့ၢ်တၢ်လီၤတူာ်လီၤကာ်အိၣ်လၢထံဆဲးမဲာ်ယွၤတကပၤ, မ့တမ့ၢ်တၢ်လီၤတူာ်လီၤကာ်အိၣ်လၢ ခိၣ်နၢ်ဟီတကပၤ ခါဒီးတဲတဘၣ်ဘၣ်နီၤ. အဃိန့ၣ် ပကတဲယဲလဲၣ်န့ၣ် ယဲဒုး ယတပာ်ဒံးပာ်ကမၣ်နီတကပၤဘၣ်. က့ၤမၤတံၤမၤသကိးဂ့ၤ တမၤဂ့ၤန့ၣ် မ့ၢ်တၢ်လၢအဂ့ၤခဲလၢာ်လီၤ. အဃိန့ၣ် ပမ့ၢ်ဘၣ်ကွၢ်ထံဆဲးမဲာ်ယွၤ အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ် လီၤဆိကမိၣ်ကလီၤ. ဒီးအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်သ့ၣ်တဖၣ်ညါန့ၣ်နီၤ, မ့ၢ်တၢ်လၢအလီၤဆိကမိၣ်စ့ၢ်ကီးလီၤ. ဒီးပတဲဃီဒီးပအီၣ် coffee တခီခီနီၤ. အဃိန့ၣ် ပကတဲဒ်လဲၣ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ် လၢတၢ်အီၣ်တၢ်အီမ့ၢ်ဂ့ၤ, ဒီးလၢတၢ်အိၣ်တၢ်ဆိးမ့ၢ်ဂ့ၤ, ဒီးလၢ တၢ်စုကဝဲၤ မ်အချံအသၣ်မ့ၢ်ဂ့ၤ, အဝဲသ့ၣ်ဘၣ်ကွၢ်ဆၢၣ်မဲာ်လီၤ. အဝဲသ့ၣ်ဘၣ် တူၢ်ဆၢခီၣ်ဆၢဝဲဒၣ်ဒုၣ်ဒါအံၤစးထီၣ်လၢလါ December, ဒီးတုၤလၢလါ December န့ၣ် ကပှဲၤထီၣ်ဝဲဒၣ်တနံၣ်. အဃိန့ၣ် လၢပကတဲလၢ KTLA အခိၣ်နၢ်ခီန့ၣ်မ့ၢ် အတၢ်ဆီၣ်ထွဲဝဲဒၣ် ဘၣ်ဃးလၢ တၢ်စုကဝဲၤအချံအသၣ်မ့ၢ်ဂ့ၤ, ဒီးတၢ်အီၣ်တၢ်အီမ့ၢ်ဂ့ၤန့ၣ် သုကဘၣ်ဃုခိၣ်သုသ့ၣ်ညါက့ၤ, မ့ၢ်အကြၢးဧါ, မ့ၢ်အဘၣ်ဧါ, မ့ၢ်အဖိးမံလီၤတၢ်ဒီးသုဝဲသ့ၣ်အနီၣ်ဂံၢ်ဧါ, ဒီးတလါတဘျီပတၢ်ဟ့ၣ်လီၤ ခီလီၤနီၤလီၤဝဲဒၣ်ဆူဒၣ် ထံဆဲးမဲာ်ယွၤအံၤန့ၣ် မ့ၢ်တၢ်လၢ အဘၣ်ဘျိးဘၣ်ဒါ, မ်သုကဘၣ်ဃုခိၣ်သုသ့ၣ်ညါက့ၤနီၤ. ပကတဲလၢထံဆဲးမဲာ်ယွၤအတၢ်က့ၤလီၤ တဘျီညါအံၤန့ၣ်နီၤ, လၢတၢ်က့ၤမၤတံၤမၤသကိးတၢ်ဒီး သုးက့လွံၢ်, ယဲဒုး ယဒွးလၢမ့ၢ်တက့ၤမၤတံၤမၤသကိးဘၣ်တၢ်ဒီးဒုၣ်ဒါဘၣ်န့ၣ် မ့ၢ်တၢ်အဂ့ၤလီၤ. မၤတံၤမၤသကိးဒီးသုးက့လွံၢ်မ့ၢ်ဒၣ်ကညီဖိလီၤ. မၤတံၤမၤသကိးဒီးထံဆဲးမဲာ်ယွၤဒီး KTLA မ့ၢ်ဒၣ်ကညီဖိလီၤ. ဆိကမိၣ်လၢ ပသူၣ်ထီၣ် ပသူၣ်ထီၣ်နီၤ, တမ့ၢ်ယသူၣ်ထီၣ် ပသူၣ်ထီၣ်ဝဲဒၣ် ကီၢ်သူလ့ၤ ဘၣ်တၢ်ကိးအီၤလၢ ကီၢ်လီၤဝါကျိာ် KTLA ကီၢ်သူလ့ၤ, ဒီးပသူၣ်ထီၣ်အံၤန့ၣ် ထံဖိကီၢ်ဖိဒီးကမျၢၢ် သူၣ်ထီၣ်ဝဲဒၣ်မ့ၢ်အတၢ်တိာ် ဒီးတၢ်မုၢ်လၢ်ကွၢ်စိလၢဒၣ် ကမၤန့ၢ်က့ၤအထံအကီၢ်လီၤ. အဃိန့ၣ်ခဲနံၣ်န့ၣ် တဒူဒူလီၤက့ၤလီၤဆူ က့ၤမၤတံၤမၤသကိးဒီး က့ၤလီၤဆူဒုၣ်ဒါကျါတမ့ၢ်မး, က့ၤမၤတံၤမၤသကိးဒီး KNU တဒူဒူလီၤက့ၤလီၤမၤတံၤမၤသကိးဒီး သုးက့လွံၢ် ဒီး KNU မး, ဒီးမ့ၢ်ဘၣ်ကွၢ်ထဲ သုးက့လွံၢ်တကးဘၣ်လၢ ထးခီန့ၣ်က့ၤမၤတံၤမၤသကိးဒီး အိၣ်စ့ၢ်ကီးလီၤ. ဒ်သိးသုးခိၣ်အဲၣ်စ့ဝါသ့ၣ်, ပကတဲဒ်လဲၣ်န့ၣ် တမံၤတမံၤအခါန့ၣ် သုးခိၣ်အဲၣ်စ့ဝါဒ်န့ၣ် ကနၢ်ဟူလၢ က့ၤလီၤဆူ KNU ကျါဒီးလၢကထီၣ်ခးက့ၤဝဲဒၣ်, ကထီဒါက့ၤဝဲဒၣ် KTLA ဒ်ယတနၢ်ဟူဒံးဘၣ်. ယနၢ်ဟူလၢဒၣ်ဘီအဟီ, နမ့ၢ်ဒၣ်ဘီဟီန့ၣ် အပူၤကွံာ်န့ၣ် မ့ၢ်က့ၤ KTLA တၢ်မတၤ တမ့ၢ် KTLA ဘၣ်ပှၤန့ၣ် KNDO ဃာ် သုးခိၣ်ဒၣ်ဘီန့ၣ် ကပှၤလၢထံချၢကီၢ်ချၢဆီၣ်ထွဲဖးဒိၣ်ညါ, သုးခိၣ်အဲၣ်စ့ဝါသ့ၣ် ဆီၣ်ထွဲဖးဒိၣ်ညါ, ဘၣ်ဆၣ်သုးခိၣ်အဲၣ်စ့ဝါဒုးလၢယကနၢ်ဟူလၢ က့ၤလီၤမၤတံၤမၤသကိးတၢ်ဒီး KNU ဒီးကထီၣ်ခးက့ၤ KTLA ဒ်ယတနၢ်ဟူဒံးဘၣ်, မ့ၢ်အအိၣ်အတအိၣ်ဒ်တဲတဘၣ်ဘၣ်, မ့ၢ်ယကနၣ်တၢ်ကစီၣ်တဝးဘၣ်တဲတဘၣ်ဘၣ်နီၤ. မ့မ့ၢ်လၢသုးခိၣ်ဒးဘီဒုန့ၣ် လီၤတံၢ်လီၤ, လၢအထီၣ်ခးက့ၤဝဲဒၣ် KTLA ဒီးဟံးက့ၤဝဲဒၣ် KTLA အတၢ်စုကဝဲၤ, အဃိန့ၣ် ပနၢ်ဟူဘၣ်စ့ၢ်ကီးလီၤ. ဘၣ်ဆၣ်န့ၣ်က့ ထံဖိကီၢ်ဖိဒီးကမျၢၢ်အတၢ်တိာ် ဒီးတၢ်မုၢ်လၢ်လၢဒၣ် ဒုးအိၣ်ထီၣ်က့ၤဝဲဒၣ်ကီၢ်သူလ့ၤအသုးမုၢ်ဒိၣ်အံၤနီၤ, ကီၢ်သူလ့ၤအသုးမုၢ်ဒိၣ်န့ၣ် အိၣ်တ့ၢ်လၢညါလံၤလံၤလီၤ. KTLA န့ၣ် အိၣ်တ့ၢ်လၢညါလံၤလံၤလီၤ. အဃိန့ၣ် ပကတဲဒ်လဲၣ်န့ၣ် ဒုးအိၣ်ထီၣ်က့ၤသး ခံဘျီတဘျီ, သုးခိၣ်ကျၢၢ်နၢၤဒါမၠးဒုးအိၣ်ထီၣ်က့ၤဝဲဒၣ်ခံဘျီတဘျီ, အတၢ်တိာ်ဒီးအတၢ်မုၢ်လၢ်လၢ ကဒုးန့ၢ်က့ၤအထံအကီၢ်, ကမၤန့ၢ်က့ၤအထံအကီၢ်အတၢ်သဘျ့အတၢ်ခွဲးတၢ်ယာ်လီၤ. ဘၣ်ဆၣ်ဒီးတဒူၣ်ဒူၣ်ဒီး က့ၤလီၤဆူ က့ၤမၤတံၤမၤသကိးဒီး KNU တဒူၣ်ဒူၣ်ဒီး က့ၤမၤတံၤမၤသကိးဒီး KNU ဒုး ထွံၣ်သံဝဲန့ၣ်, ထံဖိကီၢ်ဖိဒီးကမျၢၢ်အတၢ်တိာ်ဒီးအတၢ်မုၢ်လၢ် တလၢပှဲၤဒၣ်လၢၤဘၣ်. အဃိန့ၣ်ဒီး ကီၢ်သူလ့ၤအပဒိၣ်အပှၢ်ဂ့ၤ အသုးမုၢ်ဒိၣ်မ့ၢ်ဂ့ၤ ထုးထီၣ်ဝဲဒၣ် ID တၢ်တိာ်ဒီးတၢ်မုၢ်လၢ်လၢဒၣ် ကဒုးအိၣ်ထီၣ်က့ၤဝဲဒၣ် ထံဖိကီၢ်ဖိဒီးကမျၢၢ်, ကီၢ်သူလ့ၤအထံဖိကီၢ်ဖိဒီးကမျၢၢ်, ဒီး လၢခံအဝဲသ့ၣ်ဒုး အဝဲသ့ၣ် အိၣ်ဖှိၣ်လၢယူပူၤ ကထုးထီၣ်က့ၤဝဲဒၣ်အစ့ကဒီး န့ၣ်က့အတၢ်တိာ်ဒီးတၢ်မုၢ်လၢ်ဒံးလီၤမး, တမ့ၢ်အခဲဒံးဘၣ်. တၢ်တိာ်ဒီးတၢ်မုၢ်လၢ်လၢကဒုးအိၣ်ထီၣ်က့ၤဝဲဒၣ်ကီၢ်သူလ့ၤအစ့ တဆိဧါ တဘှဲဧါ တသးဧါ တပှဲၤဧါ တဲတဘၣ်ဘၣ်. အဃိန့ၣ် န့ၣ်က့တမ့ၢ်ခဲအံၤဘၣ်. ခါဆူညါအတၢ်တိာ်ဒီးတၢ်မုၢ်လၢ် အဃိန့ၣ်ဒီး ခဲနံၣ်န့ၣ် တနီၤဒုန့ၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ဒု တနီၤဒုအသူၣ်ဟးဂီၤအသးဟးဂီၤ လၢအဝဲသ့ၣ်အတၢ်ဆီၣ်ထွဲအဖီခိၣ်, ဘၣ်ဆၣ်န့ၣ်က့တဘၣ်သူၣ်ဟးဂီၤသးဟးဂီၤတဂ့ၤ, တမ့ၢ်လၢအက့ၤမၤတံၤမၤသကိးဒုၣ်ဒါဘၣ်. က့ၤမၤတံၤမၤသကိးဒီး ကညီဖိလီၤ. ကညီဖိတဲဒဲကညီဖိမၤတံၤမၤသကိးတၢ်လီၤ. ဘၣ်ဆၣ်ထံဆဲးမဲာ်ယီၤအတၢ်က့ၤလီၤတဘျီန့ၣ် ယထံၣ်ဘၣ်လၢတၢ်ကစီၣ်တဘ့ၣ် တလီၤတံၢ်ဒံးဘၣ်. အဝဲန့ၣ်ဒုးလီၤတံၢ်တလီၤတံၢ်ဒီး ယတဲတဘၣ်ဘၣ်နီၤ. အဝဲဒၣ်ဒ်န့ၣ်အသုးဒံခိၣ် သုးခိၣ်လါမ့ၣ် ဒီးယမၢပှၤဆဲးကျၢဆဲးကျိးန့ၢ်ယၤဒီးသုးခိၣ်ကျၢၢ် အသုးခိၣ်လါမ့ၣ်နီၤ သုးရ့ၣ်ခိၣ် KTLA ထံဆဲးမဲာ်ယီၤအသုးရ့ၣ်ခိၣ် သုးခိၣ်လါမ့ၣ် လၢ အဲၣ်ဒိးနၢ်ဟူဘၣ်က့ၤဝဲဒၣ် အဲၣ်ဒိးနၢ်ဟူ ယအဲၣ်ဒိးနၢ်ဟူဘၣ်တၢ်စံးတၢ်ကတိၤ လၢကသီၣ်ထီၣ်ဝဲဒ်လဲၣ်. ယမၢပှၤဂုာ်ကျဲးစၢးဆဲးကျိးန့ၢ်ယၤ ဘၣ်ဒီးသုးခိၣ်လါမ့ၣ်အိၣ်လၢတၢ်မဲာ်ညါဒီး အဝဲကဲန့ၣ်ကဲသုးရ့ၣ်ခိၣ်န့ၣ် အဝဲဒၣ်အိၣ်လၢတၢ်မဲာ်ညါလီၤ. အိၣ်တၢ်လၢဒုၣ်ဒါအထၢပူၤလီၤ. အဝဲတအိၣ်လၢတၢ်လီၢ်ခံဘၣ်. အဝဲအိၣ်ဒီးလၢတၢ်မဲာ်ညါလီၤ. အဃိန့ၣ် ခီဖျိလၢအလံတန့ၢ်ဘၣ် ကိးဘျီဒဲးဘၣ်ဒီး ဘၣ်လၢဟဲထီၣ်ဆဲးကျၢဆဲးကျိးက့ၤဝဲပှၤမၤတံၤမၤသကိးတၢ်လၢကီၢ်ကၠီၣ်တဲၣ်ဒူၣ်အီၤဒီး ဘၣ်လၢတအိၣ်လၢလံခိၣ်ဘၣ်, ဘၣ်လၢအိၣ်လၢတၢ်လဲၤတၢ်က့ၤပူၤ, တနီၤကအိၣ်လၢတၢ်ဘါထုဘါယွၤအလီၢ်, ခီဖျိလၢ အဝဲဆဲးကျိးဝဲ, ဘၣ်ဆၣ်ဆဲးကျိးန့ၣ်ဒီးလၢခံဒီး ယတဲလၢဂုာ်ကျဲးစၢးဆဲးကျိး ယတဲန့ၣ်ဒီးပှၤဘၣ်မူဘၣ်ဒါလၢ ကီၢ်ကၠီၣ်တဲၣ်ဝဲဂုာ်ကျဲးစၢးဆဲးကျိး ဒီးသံကွၢ်လီၤတံၢ်လီၤမံအီၤ လၢတၢ်ဂ့ၢ်ဝဲအဖီခိၣ်န့ၣ်, ဒ်သိးထံဖိကီၢ်ဖိဒီးကမျၢၢ် ကသ့ၣ်ညါထွဲဝဲဒၣ် ဒီး မ့ၢ်သ့ၣ်ညါလၢဒၣ် မ့ၢ်က့ၤမၤတံၤမၤသကိးတၢ်ဒီး သုးက့လွံၢ် သုးရ့ၣ်ဆံတၢန့ၣ် မ့ၢ်အဘၣ်လီၤ. ပအဲၣ်ဒိးသ့ၣ်ညါဒ်န့ၣ်လီၤ. ဒီးလၢဂုာ်ကျဲးစၢးဆဲးကျိးဝဲသုးခိၣ်လါမ့ၣ်ဒီး သုးခိၣ်လါမ့ၣ် သုးရ့ၣ်ခိၣ်သုးခိၣ်လါမ့ၣ်တဲဝဲဒ်အံၤ, ပတမၤပျံၤအါဘိလၢၤဘၣ် တဲဝဲဒၣ်, ပကမၤတၢ်ပျံၤထဲတဘိလီၤ. ပတမၤပျံၤအပလွံၢ်အါဘၣ်, ပကမၤက့ၤအမူးကျိၤတဘိလီၤ. သုဒွးဘၣ်လီၤမး, တၢ်တအဲၣ်ဒိးလၢအဖးဒ့ဖးတရၣ်, အဖးဒ့ဖးတရၣ် အထီၣ်ဆှံထီၣ်ကလီတအိၣ်လၢၤဘၣ်, အဲၣ်ဒိးဝဲဒၣ်မူးကျိၤတဘိလီၤ. အဃိန့ၣ်ဒီး ပတဲဝဲန့ၣ်မ့ၢ်ဒီးသုးခိၣ်လါမ့ၣ်အတၢ် ဆှၢထီၣ်ဝဲဒၣ် တၢ်ကလုၢ် လၢပှၤမူဘၣ်ဒါလၢကီၢ်ကၠီၣ်တဲၣ်ကဒီးကပၤလီၤ. ဘၣ်ဆၣ်န့ၣ်က့ ယထံၣ်လၢတၢ်ကစီၣ်တဘ့ၣ်ဒ်န့ၣ် နက့ယထီၣ်မံၤထီၣ်သးဘၣ်မး, တဲဝဲလၢထံဆဲးမဲာ်ယီၤ က့ၤမၤတံၤမၤသကိးဒီးသုးက့လွံၢ်န့ၣ် တလီၤတံၢ်ဒံးဘၣ်. ယဲဒၣ်ယပာ်လၢအလီၤတံၢ်လံ ဖံဘၣ်ခိၣ်ဝဲဒီးသုးက့လွံၢ် အဘဲးတစဲးထီၣ်လံ. အဝဲန့ၣ်ယဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤ. လၢအဝဲသ့ၣ်ဘ့ၣ်လီၤဝဲအဘဲးတစဲးဒီးထီၣ်တဝဲဒၣ်သုးက့လွံၢ်အဘဲးတစဲးန့ၣ်, ယသ့ၣ်ညါလီၤတံၢ်လံ, ယဒိးန့ၢ်ဘၣ်တၢ်ကစီၣ်လီၤတံၢ်လံနီၤ, ယဒိးန့ၢ်ဘၣ်တၢ်ကစီၣ်လၢသွံၣ်အသိးအကျါလီၤ, တမ့ၢ်ယဒိးန့ၢ်ဝဲလၢကမျၢၢ်ဘၣ်. ဒီးယသံကွၢ်ကဒီးသုးရ့ၣ် 11 အသုးခိၣ်သုးနၢ်ဒၣ်မးလီၤတံၢ်လီၤ, အိၣ်တပူၤဃီလီၤ, အိၣ်တပူၤဃီလီၤ, အိၣ်တပူၤဃီလဲၤတပူၤဃီလီၤ. အဝဲန့ၣ်မ့ၢ်တၢ်လၢလီၤတံၢ်လီၤမံနီၤနီၤ, တမံၤဂ့ၤတမံၤဃီဒီး ပကတဲဒ်လဲၣ်န့ၣ်, တမ့ၢ်လၢအက့ၤမၤတံၤမၤသကိးဒီးဒုၣ်ဒါဘၣ်, အက့ၤမၤတံၤမၤသကိးဒီးကညီဖိလီၤ. မ့ၢ်က့ၤမၤတံၤမၤသကိးဒီးဒုၣ်ဒါဒီး ပသူၣ်ဟးဂီၤပသးဟးဂီၤဖးဒိၣ်ညါ, အခဲအံၤတမ့ၢ်လၢအက့ၤမၤတံၤမၤသကိးဒုၣ်ဒါဘၣ်, က့ၤမၤတံၤမၤသကိးဒီး သုးက့လွံၢ်လီၤ. ပကတဲလၢသုးက့လွံၢ်န့ၣ်ကဲန့ၣ် ပမ့ၢ်ထံၣ်လၢအမၤတံၤမၤသကိးဒုၣ်ဒါဘၣ်ဆၣ်န့ၣ်ကဲန့ၣ် တနီၤကမၤတံၤမၤသကိးဘၣ်ဃးလၢစံးဘှါယံအကျဲနီၤ, တနီၤတမၤတံၤမၤသကိးဘၣ်အိၣ်, တနီၤခးပယီၤဝဲ သုးရ့ၣ် 10 န့ၣ်ကဲန့ၣ် တနီၤန့ၣ် အမၤတံၤမၤသကိးဒုၣ်ဒါအိၣ်, တနီၤတမၤတံၤမၤသကိးဘၣ်အိၣ်, ခိၣ်နၢ်တနီၤနီၤ ပှၤလၢအမၤတံၤမၤသကိးဒီး မံၤဒိၣ်သးဒိၣ်ဖဲသုးရ့ၣ် 10 ဖဲဒၣ်ကမိၢ်သွ့ဟီၣ်ကဝီၤန့ၣ်မ့ၢ်ဒၣ်သုးခိၣ်စီၤရိလီၤ. မ့မ့ၢ်သုးခိၣ်အဂၤန့ၣ် တမၤတံၤမၤသကိးဒီးဒုၣ်ဒါဘၣ်. လၢသုးရ့ၣ် 10 လၢသုးဒ့ သုးရ့ၣ် 10 သုးဒ့သၢဂၤ လၢဒုးဝဲၢ်ခံဂၤတကပၤ ခးပယီၤတပူၤဃီဒီး KTLA လီၤ. အဃိန့ၣ် ပကတဲဒ်လဲၣ်န့ၣ် ပှၤလၢအမၤတံၤမၤသကိးဒီး မၤတံၤမၤသကိးလီၤ, ဘၣ်ထွဲလၢစံးဘှါယံအီၤတကပၤ, ပှၤလၢအမၤတံၤမၤသကိးဒီးတအိၣ်ဘၣ်သ့ၣ်တဖၣ်ဒီး ပကတဲလဲၣ်န့ၣ် အခးပယီၤလီၤ. အဃိန့ၣ် သုးက့လွံၢ်န့ၣ်က ပှၤဂ့ၤအိၣ်ပှၤအၢအိၣ်လီၤ. ပှၤလၢအမၤတံၤမၤသကိးဒုၣ်ဒါအိၣ်, ပှၤလၢအမၤတံၤမၤသကိးဒီးဒုၣ်ဒါတအိၣ်ဘၣ်အိၣ်က့ၤ. သုးရ့ၣ် 11 န့ၣ် အခဲန့ၣ် အါတက့ၢ်လၢပှၤလၢအတမၤတံၤမၤသကိးဒုၣ်ဒါဘၣ်လီၤ. လၢအပူၤကွံာ်ဒုးအိၣ်မးဘၣ်ထွဲလၢ စံးဘှါယံအီၤတကပၤန့ၣ် ဒ်သိးဒီးပဒိၣ်ညၣ်ဝါမ့ၢ်ဂ့ၤ, ပကတဲလဲၣ်န့ၣ် ပဒိၣ် လၢဘၣ်ဃးလၢစံးဘှါယံအကျဲန့ၣ် သုဝဲသ့ၣ်မၤတံၤမၤသကိးလီၤ. ဆၢကတီၢ်ခဲနံၣ်န့ၣ် ပကတဲလဲၣ် သုးရ့ၣ် 11 ဒုန့ၣ် ပတနၢ်ဟူလၢ အမၤတံၤမၤသကိးဒုၣ်ဒါဘၣ်. အဃိန့ၣ်ဒီး ပကတဲဒ်လဲၣ်န့ၣ် အက့ၤမၤတံၤမၤသကိးဒီး သုးက့လွံၢ်အီၤဒီးမ့ၢ်ဒၣ် ပှၤကညီဖိလီၤ. ဒီး တၢ်ကပိာ်ထွဲဒၣ်အခံအီၤန့ၣ် ခါဆူညါခါန့ၣ် မ့ၢ်ကအိၣ်ဒံးပှ့ၤဒူၣ်ဒီးတဲတဘၣ်ဘၣ်နီၤ. ဒ်သိးဒီးယတၢ်နၢ်ဟူနၢ်တရံးဃီန့ၣ် ဘၣ်ထွဲလၢဒၣ် သုးရ့ၣ် 203 တကပၤန့ၣ်ကဲန့ၣ် ကအုကစွါတကလီၤ. ကအုကစွါတၢ်လၢ ပကတဲလဲၣ်န့ၣ် တၢ်ဆီၣ်ထွဲမၤစၢၤအဖီခိၣ်, အဃိန့ၣ် ပကတဲဒ်လဲၣ်န့ၣ် KTLA ဃီန့ၣ် ထၢထီၣ်ဝဲတၢ်သိၣ်တၢ်သီလၢ သုတဘၣ်မၤအီၤစံးဘှါယံဘၣ်, သုတမၤအီၤမုၢ်ကျိၤဝဲၤကွာ်ဘၣ်. ထၢထီၣ်ဝဲတၢ်သိၣ်တၢ်သီဒ်န့ၣ်, ဒီးဘၣ်ဆၣ်ဒီးခီဖျိလၢ မ့ၢ်တမၤအီၤစံးဘှါယံဒီး မ့ၢ်တဃုကျိၣ်ဃုစ့လၢ အကျိၤအကျဲမ့ၢ် တဘၣ်ဘျီးဘၣ်ဒါန့ၣ် ပတူၢ်လိာ်တသ့ဘၣ်မး. ဘၣ်ဆၣ်န့ၣ်မ့ၢ်ဃုကျိၣ်ဃုစ့လၢအဘၣ်ဘျီးဘၣ်ဒါ ဒီးသုတထီဒါထံဖိကီၢ်ဖိဒီးကမျၢၢ်တဂ့ၤန့ၣ် ပတူၢ်လိာ်အီၤသ့. ဘၣ်ဆၣ်န့ၣ်ကဲ KTLA အခိၣ်နၢ် ပာ်ဝဲတဲတဲလၢတဘၣ် မၤအီၤစံးဘှါယံတဂ့ၤ. ဘၣ်ဆၣ်န့ၣ်ကဲန့ၣ် ကျိၣ်စ့ပဃုအီၤကျိၤကျဲမ့ၢ်တသ့ဘၣ်ဃီန့ၣ်ဒီး ကမျၢၢ် ကဘၣ်ဟ့ၣ် ကဘၣ်ဆီၣ်ထွဲမၤစၢၤဝဲဒၣ် လၢလၢပှဲၤပှဲၤလီၤ. ကီၢ်ချၢကီၢ်ပူၤ အန့ၣ်ကမျၢၢ်ကဘၣ်ဆီၣ်ထွဲဝဲဒၣ်လၢလၢပှဲၤပှဲၤလီၤ. ဒ်သိးဒီးအဝဲသ့ၣ်အတၢ်လိၣ်ဘၣ်အဖီခိၣ်, ဒီးသုဝဲသ့ၣ်အတၢ်မိၣ်န့ၢ်သးလီဘၣ်အဖီခိၣ်, ကဘၣ်ဆီၣ်ထွဲဝဲလၢလၢပှဲၤပှဲၤလီၤ. လၢသုးရ့ၣ် 203 KTLA ဒူၣ်န့ၣ်ကဲန့ၣ် ကအုကစွါဒ်ယကလီၤ, မ့ၢ်တၢ်ကပိာ်ထွဲတၢ်က့ၤအခံ ဆူညါဃီန့ၣ် ကဟဲပၢၢ်ထီၣ်အသးဒ်လဲၣ်တဲတဘၣ်ဘၣ်နီၤ. မ့မ့ၢ်လၢသုးရ့ၣ်ခံ သုးခိၣ်ဖိသုးရ့ၣ်အီၤဒ်ဒ်ယဒိးန့ၢ်ဘၣ်တၢ်ကစီၣ်အသိးဒ်န့ၣ် ပကတဲဒ်လဲၣ်န့ၣ် လါ December 15 သီန့ၣ် အဝဲသ့ၣ်ကထံၣ်လိာ်သကိးလိာ်သးလီၤ တဲဝဲဒၣ် လၢတၢ်ဖံးတၢ်မၤအဖီခိၣ်, မ့ၢ်ထံၣ်လိာ်သးလၢ အတၢ်ရဲၣ်တၢ်ကျဲၤလၢ အတၢ်ဖံးတၢ်မၤလၢ ဘၣ်ဃးလၢ တိုက်ခင်းရေး ဂီၤတကပၤ မ့ၢ်ဘၣ်ဃးလၢဒုးယၤဂ့ၤဝီဒ်တဲတဘၣ်ဘၣ်နီၤ, မ့တမ့ၢ်ဒီးကထံၣ်လီၤအိၣ်သကိးလိာ်သးလၢ တၢ်က့ၤမၤတံၤမၤသကိးတၢ်ဖီခိၣ်ဒ်တဲတဘၣ်ဘၣ်. အဝဲန့ၣ်လါ December 15 သီန့ၣ် သုဝဲသ့ၣ်ထံၣ်လီၤအိၣ်သကိးလိာ်သး ထဲဒၣ် 92 အခိၣ်အနၢ်ဒီး 94 ခိၣ်နၢ် ဒီး 96 အခိၣ်နၢ်တဂၤခံဂၤဒံးဘၣ်ဒီး တမ့ၢ်လၢကကွဲဝဲဒၣ်ထံဖိကီၢ်ဖိဒီးကမျၢၢ်ဒီး ခိၣ်နၢ်အါအါဂီၢ်ဂီၢ်ဘၣ်, ကထံၣ်လိာ်သးထဲတၢ်ခိၣ်နၢ်ထဲအဒိၣ်အထီလီၤနီၤ. အဃိန့ၣ် ပကတဲဒ်လဲၣ်န့ၣ် ပဘၣ်ဃုဃိၣ်ထံသ့ၣ်ညါက့ၤဝဲဒၣ်အတၢ်အိၣ်သး, ဒ်သိးထံဆဲးမဲာ်ယီၤန့ၣ် က့ၤလီၤမၤတံၤမၤသကိးတၢ်ဒီး 94 န့ၣ် တၢ်လီၤတူာ်လီၤကာ်အိၣ်ဖဲတကပၤလဲၣ်. မ့ၢ်အိၣ်လၢထံဆဲးမဲာ်ယီၤတခီတကပၤ, မ့တမ့ၢ်အိၣ်လၢ KTLA ခိၣ်နၢ်လၢတၢ်ဖီခိၣ်တပတီၢ်န့ၣ်, ပဘၣ်ဃုဃိၣ်ထံသ့ၣ်ညါလီၤတံၢ်က့ၤ အတၢ်လီၤတူာ်လီၤကာ်ဖဲလဲၣ်တကပၤလဲၣ်နီၤ. အဝဲဒၣ်မးဒီး ပပာ်ဒ့ၣ်ပာ်ကမၣ်အီၤသ့ အဃိန့ၣ် ခဲနံၣ် မ့မ့ၢ်တၢ်ဆီၣ်ထွဲမၤစၢၤလၢ KTLA မ့မ့ၢ်လၢလၢပှဲၤပှဲၤဒီး သုဝဲသ့ၣ်တအဲၣ်ဒိးမၤဃုာ်ဒီး KTLA ဘၣ်ခီဒုဒီး ပကတဲဒ်လဲၣ်, ပကကျဲၤ ဒီးပကဆိကမိၣ်တၢ်လၢအဝဲသ့ၣ်အဂီၢ်တမံၤ. အခဲနံၣ်ခီဖျိလၢတၢ်လီၤတူာ်လီၤကာ်လၢဒၣ်တၢ်ဆီၣ်ထွဲမၤစၢၤအဖီခိၣ်ဧါ, မ့တမ့ၢ်လၢတၢ်အိၣ်တၢ်ဆိးအဖီခိၣ်ဧါ, အဃိန့ၣ်ဒီး မ့ၢ်တၢ်ကီတၢ်ခဲဖးဒိၣ်တခါညါ, နကဒ်သိးယသ့ၣ်ညါအသိးဒ်လၢတၢ် ပကတဲလၢတၢ်အိၣ်တၢ်ဆိးအဖီခိၣ်ဒီးတၢ်ကီတၢ်ခဲစ့ၢ်ကီးလီၤ. ဒီးလၢတၢ်အီၣ်တၢ်အီမ့ၢ်ဂ့ၤ အီၣ်ဒီး အီၣ်ဘၣ်တမီမီဒီးဘၣ်လဲၤဃ့အီၤဒီး သုးရ့ၣ် 11 လီၤ. ကန့ၢ်ဘၣ်ကျိချံတတိၤတဝီဒီးကဘၣ်လဲၤဃ့ဒီးသုးရ့ၣ် 11 လီၤ. အဃိန့ၣ် ကနၣ်ဝဲတလီၤဆီလီၤဘၣ်, တလီၤဆီလီၤဘၣ်အဃိဒီး အဝဲသ့ၣ် က့ၤမၤတံၤမၤသကိးဒီး သုးက့လွံၢ် သုးရ့ၣ် 11 လီၤ. အဃိန့ၣ် တၢ်ဂီၤတၢ်ဖီၣ်ဒ်န့ၣ် ယပာ်လီၤမး, နကဲတၢ်ကစီၣ်တဂၤဃီတဲဝဲဒၣ်လၢ တလီၤတံၢ်ဒံးဘၣ်ဒုး အဃိန့ၣ်ဒ်ယတဲတဘၣ်လၢၤဘၣ်နီၤ. မ့မ့ၢ်လၢယဒိးန့ၢ်ဘၣ်တၢ်ကစီၣ်ဒ်လၢ သုဝဲသ့ၣ်အသိးအကျါဒ်လီၤတံၢ်လီၤ, လီၤတံၢ်လီၤ. မ့မ့ၢ်လၢယထံၣ်လၢတၢ်ကစီၣ်လၢ KTLA တၢ်ကစီၣ်ဘၣ်ဟးတခီန့ၣ် တဲဝဲဒၣ်တလီၤတံၢ်ဒံးဘၣ်. အဃိန့ၣ်ဒ်န့ၣ် လီၤတံၢ်တလီၤတံၢ်တဲတဘၣ်ဘၣ်. အဃိန့ၣ် ခါဆူညါန့ၣ် တၢ်ကပိာ်ထွဲဒၣ်ခံ လၢတၢ်က့ၤမၤတံၤမၤသကိးက့ၤဒၣ်ဒီးသုးက့လွံၢ် ကအိၣ်ဒံးပှံဒူၣ်ဒီးတဲတဘၣ်ဘၣ်နီၤ. အဃိန့ၣ်ဒီး ပဲာ်ထံနီၤဖးဒီး ဒီးတမံၤဂ့ၤတမံၤဂ့ၤဃီန့ၣ် ပကတဲယလဲၣ်န့ၣ် ပဘၣ်ဃုဃိၣ်ထံသ့ၣ်ညါလီၤတံၢ်က့ၤဝဲဒၣ် တၢ်ဂ့ၢ်ကီသ့ၣ်တဖၣ်အံၤန့ၣ် မ့ၢ်တၢ်လီၤတူာ်လီၤကာ်အိၣ်ဖဲလဲၣ်တကပၤလဲၣ်န့ၣ် ပဘၣ်ဃုဃိၣ်ထံသ့ၣ်ညါက့ၤဝဲဒၣ် တၢ်အစၢသ့ၣ်တဖၣ်ဒီးမး အဃိတမ့ၢ်ဒီးယတၢ်ဒုးသ့ၣ်ညါသုနီၤနီၤ. ဒီးဖဲမဟါက ယနၢ်ဟူကဒီးတၢ်ကစီၣ် ပှၤဆှၢဒီးန့ၢ်ယၤတၢ်ကစီၣ်လီၤ. ဆှၢထီၣ်ဝဲလိၤလိၤလီၤ. ယနၢ်ဟူဘၣ်. ဆှၢထီၣ်ဝဲလိၤလိၤလီၤ. လၢဆၣ်ကဆီသုးတြိၤန့ၣ် ပှၤဖိသၣ်တဂၤ အဃ့ခွဲး ကဟဲက့ၤဟးလီၤကွံာ်လၢဘီတံၢ်, နကဲတၢ်တဟ့ၣ်အခွဲးဘၣ်, တၢ်တဟ့ၣ်အခွဲးဘၣ်, တၢ်တဟ့ၣ်တၢ်ခွဲးတၢ်ယာ်ဘၣ်မး လၢကဟဲက့ၤဟးလီၤကွံာ်လၢဒူပူၤသဝီပူၤ, ဒီးအဝဲဒၣ်ပာ်လီၤတဲာ်ကျိဒီးအဝဲဟဲက့ၤလီၤ, ဟဲက့ၤလီၤတၢ်လဲၤလူၤအချၢ, တၢ်လဲၤလူၤအချၢဒီး တၢ်ထိၣ်တၢ်တီၢ် ခိၣ်သၣ်ဃံသ့ၣ်ဖး, မ့ၢ်တီခိၣ်သ့ၣ်ဖး ဘၣ်ဆါဝဲဒၣ်ဃုဘီ, ဒီးတဘျီဃီပှၤဟ့ၣ်ဒီးဒီးဂီၤဘၣ်ဒီးပီၣ်တူၢ်, ပှၤမုၢ်ခိၣ်ကဒါအပူၤဒီး အဃိန့ၣ် ပကတဲဒ်လဲၣ်န့ၣ် တၢ်ပိာ်ထွဲဒၣ်ခံန့ၣ် ယဆိကမိၣ်ထဲဒၣ် သုးက့လွံၢ်ဧါ, ဒ်သိးသုးက့လွံၢ်ဒ်ထီၣ်ဝဲသုးတၢ်မၤလိသ့ၣ်တဖၣ်န့ၣ် မၤဆူၣ်မၤဆါဝဲဒၣ် ထူဝဲကျၢ်ဝဲအဖီခိၣ်, ယဆိကမိၣ်ထဲဒၣ် သုးက့လွံၢ်ဧါ ခဲန့ၣ် KTLA န့ၣ် တၢ်ပိာ်ထွဲဒၣ်ခံလံ. ဒီးပှၤတဂၤမ့ၢ်ဃ့တၢ်ခွဲးတၢ်ယာ်လၢ ကဟဲက့ၤဟးလီၤကွံာ်လၢဒူပူၤသဝီပူၤဒီး ပမ့ၢ်ဘၣ်ဟ့ၣ်အသီ 10 ဒီးအသီ 10, ဒီးမ့မ့ၢ်တနွံဒီးတနွံ, မ့မ့ၢ် 10 အသီဒီး 10 အသီဒီး ပဟ့ၣ်အခွဲးသ့လီၤမး. ဘၣ်ဆၣ်ဒီး ပကတြီအီၤ ပကမၤတံာ်တာ်အီၤ လၢပတဟ့ၣ်တၢ်ခွဲးတၢ်ယာ်ဘၣ်ဒ်န့ၣ် မၤဒ်န့ၣ်တဂ့ၤသၢ. အဝဲအိၣ်န့ၣ်လၢ ထံဆၢကီၢ်ဆၢလၢကစၢၢ်ဒီခိၣ်တၢ် တၢ်ကဘျဲသူၣ်ဘျဲသးဒီး အဝဲကထံၣ်အ့ၣ်ဒိးထံၣ်ဘၣ်ကီး တံၤဖိသကိးဖိမုၣ်ဖိခွါဖိ ဒီးဟ့ၣ်အီၤတၢ်ခွဲးတၢ်ယာ်ဖဲ 15 သီမ့ၢ်ဂ့ၤ အသီ 10 မ့ၢ်ဂ့ၤ, အခွဲးမ့ၢ်ပှဲၤဒီး ဟဲက့ၤကဒါက့ၤသ့. အခဲအံၤန့ၣ်ဃ့ဝဲဒၣ် ဃ့ဝဲတၢ်ခွဲးတၢ်ယာ်လၢဒၣ် ကက့ၤလီၤထံလီၤသကိးလီၤတၢ်တံၤဖိသကိးဖိ မ့ၢ်ဖါတံၢ်လၢ ဘီတံၢ် ဘၣ်ဆၣ်န့ၣ်ကတၢ်ဒ်ဟ့ၣ်တၢ်ခွဲးတၢ်ယာ်ဝဲဒၣ် ပာ်လီၤတဲာ်တၢ်စုကဝဲၤဒီး အဝဲဟဲက့ၤလီၤဒၣ်ဝဲလီၤ. ဒီးတၢ်လူၤအီၤချၢး, တၢ်လူၤအီၤက့ၤချၢးဒီးတၢ်က့ၤဟးက့ၤဖီၣ်ကဒီးတၢ်မၤဆူးမၤဆါ, မူဒါဆူးတဘၣ်မၤဒ်န့ၣ်တဂ့ၤတဲနီၤ, ပကဲဒီးပှၤကညီဖိပအိၣ်ဒီးသွံၣ်ဒီးထံ, ပအိၣ်ဒီးပသူၣ်ပသးလီၤ. တၢ်မၤဆူးမၤဆါန့ၣ် မ့ၢ်တၢ်လၢအဆါကတၢၢ်လီၤ. နမ့ၢ်တခးသံဝဲန့ၣ် ဆံးကတၢၢ်လီၤဝဲန့ၣ်, တတူၢ်ဘၣ်ခီၣ်ဘၣ်တၢ်လၢၤဘၣ်. မ့ၢ်လၢတၢ်မၤဆူးမၤဆါဝဲဃီဒီး ပကတဲမးလၢ တၢ်မၤဆါမၤပယွဲပယွၤဒီးကရၢန့ၣ်မး အဃိန့ၣ်မ့ၢ်ဒၣ် ယတၢ်ကွံဃံဝံသးစူၤဘၣ်သုန့ၣ်လီၤနီၤ. အဃိန့ၣ် ပှၤသုးဖိမ့ၢ်ဂ့ၤ သုးခိၣ်မ့ၢ်ဂ့ၤ သုးနၢ်မ့ၢ်ဂ့ၤ, မ့ၢ်အံၤဒိးတၢ်ခွဲးတၢ်ယာ် မ့ၢ်ဘၣ်ပျဲဒီးပျဲဝဲအသီ 10 ဒီးအသီ 10, မ့မ့ၢ် 15 သီ 15 သီ, အံၤထံၣ်ဂၤဒီး က့ၤဒဲလံ အသုးမုၢ်သံၣ်ဘိခိၣ်နၢ်ဒီး ဟဲက့ၤလီၤအိၣ် ဟးက့ၤလီၤဟးမးလၢဘီတံၢ်ဘီတံၢ်သဝီပူၤလီၤမ့ၢ်လဲၣ်နီၤ. အဃိန့ၣ်န့ၢ်ဘၣ်တၢ်ခွဲးတၢ်ယာ်ဒီး ဟဲက့ၤဟးသကိး, ပှၤသုးဖိန့ၣ်ကဲဒီး အံၤဒိးန့ၢ်ဘၣ်ကတၢ်ခွဲးတၢ်ယာ်ဒီး အံၤဒိးဟဲက့ၤဟးလိာ်ခိၣ်လိာ်ကွဲတဘျီတခီၣ် အံၤဒိးဟးကသုးကသီဒ်န့ၣ်မး, ပကဘၣ်ဟ့ၣ်ဝဲတၢ်ခွဲးတၢ်ယာ်န့ၣ်, တၢ်ဃ့ခွဲး, ဃ့တၢ်ခွဲးတၢ်ယာ်ကဒီးဒီး မ့ၢ်စံၣ်ဖျိးဃ့ၢ်ဖျိးယါခီဒုဒီးတဲတဘၣ်, မ့ၢ်ဃ့ၢ်ဖျိးစံၣ်ဖျိးန့ၣ်ကဲန့ၣ်, ပမ့ၢ်လူၤချၢးကဖီၣ်ချၢးဃီန့ၣ်ဒ်သိးဒီး သုးမုၢ်ဒိၣ်အိၣ်ဒီးတၢ်သိၣ်တၢ်သီ ပမ့ၢ်ဘၣ်ဟ့ၣ်တၢ်ကမၣ်အသီ 15 သီအတလါဒီး ပဟ့ၣ်အီၤသ့, နကဲလၢတၢ်မၤဆၢမၤပယွၤ တၢ်ထိၣ်တၢ်တီအဖီခိၣ်ဒုန့ၣ်, ယဆိကမိၣ်လၢတၢ်သိၣ်တၢ်သီတအိၣ်ဘၣ်မး KTLA အတၢ်သိၣ်တၢ်သီမ့ၢ် ထၢထီၣ်တၢ်ဒ်လဲၣ်ခီ ယတသ့ၣ်ညါထွဲဘၣ်, ထၢထီၣ်တၢ်လၢ ပှၤလၢအတၢ်ကမၣ်မ့ၢ်အိၣ်ဘၣ်ဂ့ၤ မ့ၢ်တအိၣ်ဂ့ၤန့ၣ် ကဘၣ်ထၢထီၣ်ကွံာ်လီၤ. ယၤနဃါဒုးတဲတဘၣ်ဘၣ်နီၤ, နကွၢ်ဒ်အသုးခိၣ်ဖံအီၤန့ၣ် တသ့ၣ်ညါတၢ် တသ့ၣ်ညါလၢသ့က့ၤအတၢ်ကမူးတၢ်ကမၣ်ဒီး တဘျီဃီလၢပှၤထၢထီၣ်ကွံာ် ဘျီဃီလၢပှၤပတြီၤဝဲ တၢ်ဖံးတၢ်မၤ နီၢ်မ့ၢ်အတၢ်သိၣ်တၢ်သီအိၣ်ဒ်န့ၣ်ခီဒုးတဲတဘၣ်ဘၣ်နီၤ. အဃိန့ၣ်ဒီး သုးခိၣ်ဖံအီၤန့ၣ် ဟးထီၣ်လၢ တၢ်ထၢထီၣ်ဝဲ လၢ KTLA န့ၣ် မ့ၢ်နီတမံၤဘၣ် အဆှၢန့ၢ်ယၤတၢ်ကစီၣ်လီၤ. အဆှၢန့ၢ်ယၤတၢ်ကစီၣ်ဒ်လဲၣ်ခီန့ၣ်နီၤ, လၢသုးခိၣ်အဲၣ်ကွံအဖိခွါ လဲၤခးဘၣ်ဖါတံၢ် အဃိန့ၣ် သုးခိၣ်ဖံအီၤန့ၣ် တမ့ၢ်လၢယဒိးဆၢတဘၣ် ယဘၣ်လူၤစးကွၢ် တဲာ်တဲာ်အဃိန့ၣ်ဒီး အဝဲမၤဝဲတသ့မၤဝဲတဘၣ်ဒီးတဲပၠးယၤလီၤ. ဘၣ်ဆၣ်န့ၣ်ကဲန့ၣ် သုးခိၣ်အဲၣ်ကွံန့ၣ်ထံၣ်ဝဲဒၣ်လၢ အဆှၢထီၣ်န့ၢ်ယၤတၢ်ကစီၣ် ဆှၢန့ၢ်ယၤတၢ်ကစီၣ်မ့ၢ်ဂ့ၤ, ဒီးတခါတကးဒံးဘၣ် လၢ ပကတဲလၢပှ့ၤဟီၣ်ခိၣ် ပှ့ၤဟီၣ်ကပၤ ပှ့ၤမလဲၣ်မလဲၣ်န့ၣ် ထံၣ်ဝဲဒၣ်လၢသုးခိၣ်ဖံအီၤ ဆှၢန့ၢ်ယၤတၢ်ကစီၣ် မ့မ့ၢ်လၢဟီၣ်ခိၣ်ကပၤအံၤဒုး တမ့ၢ်သုးခိၣ်ဖံအီၤဘၣ်. ဘီတံၢ်သဝီန့ၣ် ထံဖိဖါန့ၣ် ဟးစးကွၢ်ယၤ, နကဲပှၤတနီၤနီၤဒုး နလဲၤစးကွၢ်ဒုး အီၣ်ဒၣ်ကိာ်ပူၤတအိၣ်ဘၣ်. အဃိန့ၣ်ကမျၢၢ်လၢ မုၢ်မဆါတနံၤညါအံၤနီၤ KTLA တဘၣ်ပျံၤဝဲဒၣ်, သုးက့လွံၢ်ဘၣ်ပျံၤဝဲဒၣ်. အဃိန့ၣ်ကမျၢၢ်ဘၣ်ကွၢ်ဆၢၣ်မဲာ်တၢ်, ပယီၤဘၣ်ပျံၤဝဲဒၣ်, သုးက့လွံၢ်ဘၣ်ပျံၤဝဲဒၣ်, KTLA တဘၣ်ပျံၤဝဲဒၣ်. အဃိန့ၣ်တုၤလၢပဖီၣ်တၢ်စုကဝဲၤဒီး ပမၤဒီးလၢပပှၤကလုာ်အဂီၢ်ဒုး ထံဖိကီၢ်ဖိဒီးကမျၢၢ်မ့ၢ်ဘၣ်ပျံၤဝဲယါန့ၣ်ဒုး လိၣ်ပဖီၣ်တၢ်စုကဝဲၤ လိၣ်ပမၤလၢပပှၤကလုာ်အဂီၢ်ဧါ. ထံဖိကီၢ်ဖိဒီးကမျၢၢ်ဘၣ်ပျံၤဘၣ်ဖုးထဲန့ၣ်ညါ, တလိၣ်မၤဒီးလၢပပှၤကလုာ်အဂီၢ်ဘၣ်. ထံဖိကီၢ်ဖိဒီးကမျၢၢ်မ့ၢ်ဘၣ်ပျံၤဘၣ်ဖုးဝဲဒ်န့ၣ် တလိၣ်ပမၤလၢပပှၤကလုာ်အဂီၢ်ဘၣ်. ဒီးကတဲကဒီးဆူညါအသီတခါကဒီးနီၤ, လၢအပူၤကွံာ်န့ၣ် ယပာ်လီၤဘၣ်ထွဲလၢတၢ်လ့ခိၣ် ပှၤသဝီဖိတဂၤဘၣ်ဝဲဒၣ် မံၤပိၢ် ဘၣ်ဝဲဒၣ်မံၤပိၢ်န့ၣ် ဘၣ်ဝဲဒၣ် သုးက့လွံၢ်သုးရ့ၣ် 12 အမံၤပိၢ် ဖဲတၢ်လ့ခိၣ်, နကဲဆၢကတီၢ်ခဲအံၤန့ၣ် ပှၤဆှၢန့ၢ်ယၤလၢအဂီၢ်လၢသံလံနီၤ, နကဲယဟးဆှၢနမံၤတဘျုးဂၤညါ, နကဲလၢယပာ်လၢယသွံၣ်ယတပာ်ဘၣ်, နကဲသုမ့ၢ်ဒိးသ့ၣ်ညါ, ကၠီၤသူဧါ ကၠီၤဂီၤဧါ, ကၠီၤဟ့ၣ်အဒုးန့ၣ်သု ဃ့ထီၣ်လၢယအိၣ်သ့, ယဆှၢနသုသ့, နကဲလၢယကပာ်လီၤယတပာ်လီၤဘၣ်နီၤ, ကဲလၢတၢ်သံတၢ်ပှၢ်အဖီခိၣ်န့ၣ်, အဃိန့ၣ် ပကတဲလၢတၢ်လ့ခိၣ်သဝီဖိတဂၤနီၤ, ဘၣ်ဝဲဒၣ် သုးက့လွံၢ်သုးရ့ၣ် 12 အမံၤပိၢ် လၢဘၣ်ဒိသီသီဒုးတသံဒံးဘၣ်ဂၤတဂၤန့ၣ်, နၢ်ဟူဒ်ယနၢ်ဟူယဲ ယပဲတဲလီၤတဘျီန့ၣ် အဂီၤဖီန့ၣ် ပှၤတဆှၢန့ၢ်ယၤဒံးဘၣ်, တုၤလၢဖဲအမဟါပူၤကွံာ်က့ၤခံသီန့ၣ် ပှၤဆှုၣ်န့ၢ်ယၤလၢအဂီၢ်လၢသံလံ တဲဝဲဒၣ်. သဝီဖိတဂၤလၢတၢ်လ့ခိၣ်န့ၣ် ဘၣ်ဝဲဒၣ်က့ရူၢ်တရံးဆံခံအမံၤပူၤန့ၣ် စူးကွံာ်အသးလံနီၤ. အဃိန့ၣ် ယဒိးန့ၢ်ဘၣ်က့ၤအဂီၢ် ဖဲဒၣ်ပူၤကွံာ်သၢသီလီၤ. နကဲန့ၣ် ပှၤလၢအ့ဒိးထံၣ်ဃီဒီး ဟဲထဲယၤ message လၢဒၣ် ပကဲလၢ Karen Commando ဖျၢၣ်န့ၣ် မ့တမ့ၢ်လၢ KTLA News တဖျၢၣ်န့ၣ် သုဟဲထဲယၤ message ဖဲန့ၣ်သ့, ဆှုန့ၢ်သုသ့ အဃိန့ၣ် ပကတဲဒ်လဲၣ်န့ၣ် ကမျၢၢ် ဆီၣ်ထွဲမၤစၢၤဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်လၢဒၣ် အတၢ်တိာ်လၢဒၣ် ကဒုးအိၣ်ထီၣ်က့ၤဝဲဒၣ် ကီၢ်လၢအသီတဘ့ၣ် ဒီးအတၢ်မုၢ်လၢ်ကွၢ်စိလၢဒၣ် ကဒုးန့ၢ်က့ၤဝဲဒၣ်အထံအကီၢ်လီၤနီၤ. ဘၣ်ဆၣ်န့ၣ်ဂ့ၤ တဒူဒူဒီးက့ၤမၤတံၤမၤသကိးဒီးသုးက့လွံၢ်, တဒူခံဒူဒူက့ၤမၤတံၤမၤသကိးဒီးသုးက့လွံၢ်, ဒ်န့ၣ် ယဆိကမိၣ်ဒီးအတၢ်တိာ်အတၢ်မုၢ်လၢ်န့ၣ် ကစှၤလီၤဖးဒိၣ်ညါနီၤ. ကစှၤလီၤဖးဒိၣ်ညါ. အဃိန့ၣ် က့ၤမၤတံၤမၤသကိးဒီးသုးက့လွံၢ်ဂ့ၤ တက့ၤမၤတံၤမၤသကိးန့ၣ် က့ၤမၤတံၤမၤသကိးသုးက့လွံၢ်န့ၣ် မ့ၢ်တကညီဖိလီၤ. မ်တမံၤန့ၣ် တုၤသုက့ၤမၤတံၤမၤသကိးဒီးဒုၣ်ဒါတဂ့ၤ, လိၤလိၤလၢဒုၣ်ဒါအိၣ်တဂ့ၤန့ၣ် မ့ၢ်က့ၤမၤတံၤမၤသကိးဒုၣ်ဒါဒီးက့ၤလီၤမၤတံၤမၤသကိးဒီတဒူၣ်ဒီး အဝဲန့ၣ်ဒ်န့ၣ် ပသးဘၣ်ဒိစ့ၢ်ကီးလီၤ. အခဲအံၤန့ၣ် က့ၤမၤတံၤမၤသကိးဒီးသုးက့လွံၢ်လီၤဒီး ကညီဖိကညီဖိလီၤဒီး အဃိန့ၣ် လၢယဂီၢ်တဂၤဒ်တၢ်ဂ့ၢ်ကီတဘၣ်, မ့မ့ၢ်ပှၤဂီၢ်အဂၤဒ်န့ၣ် တၢ်ဂ့ၢ်ကီကအိၣ်ဂၤဒ်တဲတဘၣ်မးမး, မ့မ့ၢ်လၢယဂီၢ်တဂၤဒ်တၢ်ဂ့ၢ်ကီတအိၣ်ဘၣ်. လၢမ့ၢ်က့ၤမၤတံၤမၤသကိးဒုၣ်ဒါန့ၣ် က့ၤမၤတံၤမၤသကိးဒီး ကညီဖိလီၤဒီး နကတဲမံၤဃီန့ၣ် ပဘၣ်ဃုသ့ၣ်ညါက့ၤဝဲဒၣ် တၢ်ဂ့ၢ်တခါဝဲန့ၣ် တၢ်လီၤတူာ်လီၤကာ်အိၣ်ဖဲတကပၤလဲၣ်န့ၣ်, မ့ၢ်တၢ်လီၤတူာ်လီၤကာ်အိၣ်လၢဒၣ် KTLA လၢထံဆဲးမဲာ်ယွၤတကပၤ, မ့မ့ၢ်တၢ်လီၤတူာ်လီၤကာ်အိၣ်လၢပခိၣ်ပနၢ်လၢ တၢ်ဖီခိၣ်တပတီၢ်န့ၣ်မး, ဘၣ်ဃုသ့ၣ်ညါက့ၤဝဲဒၣ်တၢ်ဂ့ၢ်ဝဲန့ၣ်, အန့ၣ်မးဒီး ပသ့ၣ်ညါဘၣ်က့ၤဝဲဒၣ် အစ့လီၤနီၤ. အခဲအံၤန့ၣ် ပပာ်ဒ့ၣ်ပာ်ကမၣ်လၢထံဆဲးမဲာ်ယွၤ က့ၤမၤတံၤမၤသကိးဒီးသုးက့လွံၢ်, တနီၤသူၣ်ဒိၣ်သးဖျိး တနီၤဟဲဆိၣ်ဟဲထုယၤ, တနီၤဟဲတဲအၢတဲသီယၤ, မၤဒ်န့ၣ်တဂ့ၤ, ပဘၣ်ဃုသ့ၣ်ညါက့ၤဝဲဒၣ်တၢ်ဂ့ၢ်ကီသ့ၣ်တဖၣ်န့ၣ်နီၤ. ပှၤတနီၤတဲန့ၢ်ယၤ နသ့ၣ်တဖျၢၣ်လၢ KTLA News, နတဲလၢတၢ်ဃီတဘၣ်လၢ KTLA တၢ်ကစီၣ် ဘၣ်ဆၣ်န့ၣ် လၢယ YouTube ဒီးယလဲၤဝဲလံ, အိၣ်ဒံးလၢ ယသ့ၣ်တဖျၢၣ်ဒံး လၢ KTLA News တလဲၤဘၣ်ဒံးဘၣ်. အဃိန့ၣ် တနီၤနီၤဆိကမိၣ်လၢ KTLA ကီၢ်သူလ့ၤသုးမုၢ်ဒိၣ်ဒုးအိၣ်တဂ့ၤ တၢ်သီသီဖိလီၤ. တနီၤနီၤ ကသ့ၣ်ညါလီၤဝဲလၢဒၣ် ကီၢ်သူလ့ၤသုးမုၢ်ဒိၣ်န့ၣ် သီသီဖိဒံးလီၤ. မ့ၢ်တဲတဂၤ ပဝဲဒၣ်ကညီဖိလၢပဖီၣ်ဒီးတၢ်စုကဝဲၤလၢမုၢ်မဆါတနံၤညါအံၤနီၤ, ဘၣ်သးကိးလၢကီၢ်သူလ့ၤအသုးမုၢ်ဒိၣ်လီၤ. KTLA လီၤ. မ့ၢ်ကိးလၢကလီၤဝါကျိာ်လၢ တၢ်ကွဲးလၢအဖုန့ၣ် KTLA လီၤ. တနီၤနီၤတဲဒၣ်တၢ်န့ၣ် ကီၢ်သူလ့ၤ ကီၢ်သူလ့ၤဒီး KNU ကီၢ်သူလ့ၤဒီး KTLA ကီၢ်သူလ့ၤလီၤ. ကီၢ်သူလ့ၤဒ်သိးသိးလီၤ. ကီၢ်သူလ့ၤဒ်သိးသိးလီၤ. ဟဲတဲပိာ်ခါယၤဒ်တနီၤန့ၣ်, နသ့ၣ်အိၣ်လၢ KTLA, နတဲလၢတၢ်တဘၣ်လၢ KTLA တၢ်ကစီၣ်, ယဲဒၣ်ယတဲလၢတၢ်ကစီၣ်န့ၣ် တမ့ၢ်လၢယဆၢထၢၣ်တကပၤဘၣ်. တၢ်ကစီၣ်လၢအဟဲလၢယအိၣ်န့ၣ် ယဘၣ်တဲလီၤခဲလၢာ်လီၤ. ဟဲလၢ KTLA ယတဲလီၤ, ဟဲလၢသုးက့လွံၢ်ယတဲလီၤ. နမ့ၢ်တဲလၢ KTLA တၢ်ကစီၣ်လၢ KTLA အပှၤဟဲဆိၣ်ယၤလံ. မ့ၢ်တဲသုးက့လွံၢ်တၢ်ကစီၣ်ဒီးသုးက့လွံၢ်အပှၤဟဲဆိၣ်ယၤလံ. အဃိန့ၣ် ယဆိကမိၣ် ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ဒ်န့ၣ် ကြၢးလၢပဖးနီၤဖးဝဲဘၣ်လီၤနီၤ. ယဲတၢ်ကစီၣ်အံၤ တမ့ၢ်လၢယဆၢထၢၣ်ထဲတကပၤဘၣ်. နမ့ၢ်ဆၢထၢၣ်ထဲတကပၤဒီး တမ့ၢ်တၢ်ကစီၣ်ဘၣ်. တနီၤဟဲဆိၣ်တၢ်ကစီၣ်ပှၤလံၢ်ဧါ, တၢ်ကစီၣ်အမိၢ်လံၢ်ဧါ, ဟဲဆိၣ်ယၤ, ဟဲကွဲး comment လၢယၤအိၣ်ကလီၤ, ဟဲဆိၣ်ယၤလၢဒၣ် လၢယ Facebook အိၣ်ကလီၤ. နကဲန့ၣ် ယအဲၣ်ဒိးတဲသုတမး, ဘၣ်ဃးလၢ KTLA News ခါန့ၣ် သုကိးယၤတန့ၢ်ဘၣ်မး. သုးကိးယၤတန့ၢ်ဘၣ်, အ messenger တအိၣ်ဘၣ်. လၢသုဂီၢ်တကပၤန့ၣ် messenger မ့ၢ်အိၣ် လၢကဲ phone မ့ၢ်အိၣ်န့ၣ် သုကိးန့ၣ်ကဲယၤန့ၣ်ကဲ ယတသ့ၣ်ညါဘၣ် ယတသံထွဲဘၣ်. တနီၤဟဲကိးယၤခံဝီသၢဝီ ကိးယၤတန့ၢ်ဘၣ် block ဝဲယၤ. မိၢ်တဲတခီဒီး ဟဲကိးယၤတန့ၢ်ဘၣ် ယပာ်ဒိၣ်ပာ်ထီယသးယၤန့ၣ်မး, အဃိန့ၣ် block ဝဲယၤ. တမ့ၢ်ဒ်န့ၣ်ဘၣ်နီၤ, ယဒိးဒုးသ့ၣ်ညါသုလၢ KTLA News တဖျၢၣ်န့ၣ် ပကတဲလၢအ messenger တအိၣ်ဘၣ်. ဒီးယဃီတကပၤအံၤန့ၣ်မး, လၢယတ့ဒီးသီသီန့ၣ် စးကွၢ်ယၤ နကမၤဒီး messenger ဧါ, ယတဲန့ၣ် ယတမၤဘၣ်, ယတမၤ messenger ဘၣ်. ယကနၣ်ဝဲလၢ Karen Commando လီၤ messenger ဝဲဒီး တၢ်လိၣ်တၢ်လဲၤမ့ၢ်အိၣ်ဒီး ဆဲးလၢ Karen Commando လၢနသ့လီၤ. မ့မ့ၢ်လၢ KTLA News တဘျုးအခါန့ၣ် ယကပာ်လၢတၢ်ကစီၣ်လိၤလိၤအဃိန့ၣ်ဒီး ယတဒိးမၤစံၣ်စိၤသးဒီး messenger ဘၣ်ယဲန့ၣ်မး. အဃိန့ၣ် သုမ့ၢ်ထံၣ်လၢလဲၤကဲ phone မ့ၢ်အိၣ်လၢသုအိၣ်န့ၣ်ကဲ သုကိးယၤတမ့ၢ်လၢယကထံၣ်ဘၣ်. ယမ့ၢ်ထံၣ်လၢတမ့ၢ်လၢယဖီၣ်အီၤတန့ၢ်ဘၣ်, ယဖီၣ်သုတၢ်တန့ၢ်ဘၣ်. ယဒိးဒုးသ့ၣ်ညါသုဒ်န့ၣ်လီၤနီၤ. ကဲတဟါယဲန့ၣ် အဃိန့ၣ် ဃုခိၣ်ထံသ့ၣ်ညါက့ၤဝဲဒၣ် ဘၣ်ဃးလၢထံဆဲးမဲာ်ယီၤအတၢ်က့ၤလီၤ မၤတံၤမၤသကိးဒီးသုးက့လွံၢ်န့ၣ် အတၢ်လီၤတူာ်လီၤကာ်ဖဲတကပၤလဲၣ်န့ၣ် ပှၤဃုခိၣ်ထံသ့ၣ်ညါက့ၤဝဲဒၣ်နီၤ. ပကတဲလၢန့ၣ် မ့ၢ်ယတၢ်ဒုးသ့ၣ်ညါက့ၤသုန့ၣ်လီၤ. တၢ်ဘျုးဒိၣ်မးလီၤ. လၢခံကတၢၢ် ယဒိးဆၢဂ့ၤဆၢဝါဘၣ်စ့ၢ်ကီး ပှၤဒိကနၣ်တၢ်ဖိ, ဒီးယဒိးဆၢဂ့ၤဆၢဝါစ့ၢ်ကီး ပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢကဒီးနီၤ.